ဂီၤလၢအဂ့ၤကိးဂၤဒဲးနီၤ, ပစံးဘျုးကစၢ်ယွၤလီၤ. ပထံၣ်လိာ်သးပပှဲၤဒီးဂံၢ်ဘါကိးဒံနီၢ်ဂၤဒဲးအဃိလီၤ. ဖိမုၣ်ဖိခွါတံၤသကိးကစၢ်ယွၤခဲအံၤပှၤခဲလၢာ်သ့ၣ်ဧၢ, စီၤပီလူးတဲဘၣ်ပှၤကရံၣ်သူးဖိ ဖဲ 2 ကရံၣ်သူး အဆၢဒိၣ် 4 အဆၢဖိ 18, သုတဘၣ်ကွၢ်တၢ်လၢအအိၣ်ဖျါတဂ့ၤ. တၢ်လၢအအိၣ်ဖျါန့ၣ် မ့ၢ်ဒၣ်တၢ်စိၤစိၤလီၤ. တၢ်လၢအတအိၣ်ဖျါဘၣ်န့ၣ် မ့ၢ်တၢ်လၢအနီၢ်ကီၢ်လီၤ. နၤဒ်အံၤလၢ ပတၢ်မၤသကိးအပူၤ ပမ့ၢ်ကွၢ်လၢပတၢ်အိၣ်ဖျါဒီး တဟ့ၣ်တၢ်သူၣ်မံသးမံဘၣ်နီၤ. ဘၣ်ဆၣ်တၢ်သ့ၣ်တဖၣ်အံၤတမ့ၢ်ပတၢ်မၤဘၣ်. တၢ်လၢပဘၣ်မၤဒီးပဘၣ်မၤလီၤ. တဘျီယဖိခွါတဲန့ၣ်, ဖိခွါဧၢ ယတဲန့ၣ် တုၤလၢအိၣ်ဘှံးနံၤန့ၣ် ပၢ်တၢ်ဆါထီၣ်လီၤ. တၢ်ဆါထီၣ်လၢမနုၤအဃိလဲၣ်. ဒီးပဝဲလီၢ်ကီၢ်စ့ၢ်ကီးန့ၣ် ပှၤစှၤဂၤ, ဒီးတၢ်စှၤဂၤလံအဃိန့ၣ် ပှၤထီၣ်ဘါယွၤတအိၣ်, အိၣ်ဒၣ်ဆံဆဲဂၤ, ဒီးဖျါဘၣ်ယၤဒ်သိးတၢ်ဝံတခါဖးဃၢၤ. ယဖိခွါလၢအမၤတၢ်သးခုကစီၣ်လၢဟီၣ်ခိၣ်ဒီတဖျၢၣ်, လဲၤလၢထံဂၤကီၢ်ဂၤ, ဒီးလၢပှၤကီကလုာ်ဒဲးတဂၤန့ၣ် တဲယၤ ပၢ်ဧၢ တၢ်ဝဲန့ၣ် နမ့ၢ်နတၢ်မၤဘၣ်. တၢ်လၢနဘၣ်မၤန့ၣ် နဘၣ်မၤလီၤ. တၢ်လၢကစၢ်ယွၤမၢနမၤန့ၣ် မၤ, က့မၤသးတဲကစၢ်ကလုၢ်ကထါ, တၢ်ဝဲန့ၣ်တမ့ၢ်နတၢ်မၤဘၣ်. ယဆိကမိၣ်ထီၣ်ဃဲၤဃဲၤ, ယကဲသရၣ်လၢကစၢ်ယွၤအလီၢ်အဃိဒီး တၢ်လၢအဃၢန့ၣ် ဘၣ်ဒၣ်ယၤလီၤနီၤ, တၢ်လၢအကီန့ၣ် ဘၣ်ဒၣ်ယၤလီၤ. လၢတၢ်န့ၣ်အဃိ ဒီပုၢ်ဒီဝဲၢ်တံၤသကိးကစၢ်ယွၤခဲအံၤပှၤသ့ၣ်ဧၢ, ပှၤလၢအကဲအိၣ်ကဲနၤသ့ၣ်တဖၣ်တၢ်ကွၢ်ဒီးဒ်အံၤန့ၣ် ကဘၣ်ခီဖျိဝဲကိးဂၤဒဲး, ခီဖျိလၢတကွၢ်တၢ်လၢအအိၣ်ဖျါဘၣ်အဃိ, ကွၢ်တၢ်လၢအတအိၣ်ဖျါဘၣ်အဃိ, ပကီၢ် KBC မ့ၢ်ဂ့ၤ, ကဝီၤမ့ၢ်ဂ့ၤ, နၤဒ်အံၤပှဲၤထီၣ်ဝဲ 15 နံၣ်လံ. အဃိန့ၣ်ဒီး ပမ့ၢ်ကွၢ်လၢတၢ်အိၣ်သးန့ၣ် ပမၤတၢ်တသ့နီတမံၤဘၣ်. ဘၣ်ဆၣ်ပတကွၢ်တၢ်ဝဲန့ၣ် ပကွၢ်တၢ်လၢအတအိၣ်ဖျါဘၣ်အဃိ, ပကီၢ် KBC ကဝီၤနုာ်ကဝီၤ, ပပှဲၤဒီးတၢ်မၤနၢၤ, ပပှဲၤဒီးတၢ်သးခုန့ၣ်လီၤ. ဒီးတနံၤအံၤ ယမ့ၢ်တၢ်စံၣ်တဲၤတဲလီၤဘၣ်. အဃိန့ၣ်ဒီး မ့ၢ်ဒၣ်တၢ်ဂ့ၤဘၣ်လီၤ. ဒီးလၢကဝီၤပူၤန့ၣ် ဖိမုၣ်ဖိခွါဟ့ၣ်ယၤ တၢ်ဆံးမၤသးမူဒါလၢတၢ်သးခုကစီၣ်လီၤ. ဒီးလၢတၢ်ဟးပူၤန့ၣ် ယတဲအါတၢ်သးခုကစီၣ်လီၤ. ဒီးယသးန့ၣ်ခုမး, ဖဲတၢ်ကိၢ်တၢ်ဂီၤတၢ်ကီတၢ်ခဲဆီသနံးယၤန့ၣ် ဖျါဘၣ်ယၤဒ်သိး တၢ်ပှံဖှံဖိညီညီဖိတခါ, ယန့ၣ်ကမှံကမှံ, ဖျါဒ်သိးလၢ အလၤကပီၤအသိးအသ့ၣ် တမ့ၢ်တၢ်ဝံဃၢလၢယဂီၢ်ဘၣ်, မ့ၢ်တမုာ်လၢယတသ့ၣ်ညါ, ယသးခုမး, အခဲအံၤယပှဲၤထီၣ်အနံၣ် 70 လံ. အဃိန့ၣ် ပှၤ 70 ဒ်သိးဒီးယၤ, မ့ၢ်ဃ့ၢ်ပြၢယအဲၣ်ဒိးဃ့ၢ်ပြၢနၤ, မ့ၢ်ကနိန့ၣ်ယအဲၣ်ဒိးကနိနၤ, အဃိန့ၣ် ယသးခုဒိၣ်မး, ယစံးဘျုးကစၢ်ယွၤလီၤ. အဃိန့ၣ်ဒီးလံာ်ကလၤတံ အဆၢဒိၣ် 6 အဆၢဖိ 2 န့ၣ်တဲဝဲဒၣ်, ဝံလၢသကိး တၢ်ဝံ လၢအသကိးသကိး, ဒီးမၤလၢထီၣ်ပှဲၤထီၣ် ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. လံာ်စီဆှံတထံၣ်အံၤ မ့ၢ်ဒၣ်စီၤပီလူး ကွဲးအသးဆါထီၣ်ဝဲပှၤကလၤတံဖိသ့ၣ်တဖၣ်အခံန့ၣ်လီၤ. ဒီးကွဲးဝဲအတၢ်ဆၢကတီၢ်ဖဲန့ၣ် ဖဲခးနၤအလုၢ် 19, ဒီးအတၢ်ကွၢ်စိဆူပှၤကလၤတံဖိသ့ၣ်တဖၣ်လၢအကဲထီၣ်က့ၤခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် မ့ၢ်ဒၣ် တၢ်သိၣ်လိနဲၣ်လိ အကျဲလၢကလဲၤတၢ်လၢသူၣ်က့သးကျိၤလီၤ. ဒီးအဘၣ်မနုၤလၢကဘၣ်စီၤပီလူးဘၣ်ကွဲး ဒီးဒုးသ့ၣ်နီၣ်ထီၣ်ကွဲးသးဆါထီၣ်လဲၣ်. ပှၤကလၤတံဖိသ့ၣ်တဖၣ် ဖဲအကဲထီၣ်က့ၤခရံာ်အပျဲၢ်အဘီၣ်ဝံၤန့ၣ် ယူဒၤအတၢ်စူၢ်တၢ်နာ် ယူဒၤအတၢ်သိၣ်တၢ်သီသ့ၣ်တဖၣ်န့ၣ် ဖီၣ်ဃာ်သုလၢ အသူၣ်ကံၢ်သးလဲအဃိ, တၢ်ထူၣ်ဖျဲးလၢအဟ့ၣ်တၢ်သးခုအံၤ ပှၤလၢအကဲထီၣ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် စံးမၤသးန့ၣ် ဒိးန့ၢ်ဝဲ တလၢတပှဲၤဘၣ်, ကဲထီၣ်တၢ်ဝံဃၢဖးဒိၣ်. အဃိန့ၣ်စီၤပီလူး အဝဲကွဲးသးဆါထီၣ်ဝဲအခံ ဝံလီၤသကိး ဝံလီၤသုတၢ်ဝံဃၢသကိးသကိး ဒီးမၤလၢထီၣ်ပှဲၤထီၣ် ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. ဒီပုၢ်ဝဲၢ်ဖိမုၣ်ဖိခွါသ့ၣ်ဧၢ, ဒ်ပှၤကလၤတံဖိသ့ၣ်တဖၣ် တူၢ်ဘၣ်, ဒ်ပှၤကလၤတံဖိသ့ၣ်တဖၣ် ဝံတၢ်ဝံတၢ်ယိးလၢအဃၢအသိးန့ၣ် နၣ်ရံၣ်အံၤ ပဝဲခရံာ်ဖိလၢမုၢ်မဆါတနံၤန့ၣ် လၢပသးပူၤန့ၣ် စံးမၤသး ယူဒၤ အတၢ်စူၢ်တၢ်နာ်သ့ၣ်တဖၣ်န့ၣ် မူဒံးစ့ၢ်ကီးလၢပတၢ်ဖံးသကိးမၤသကိးအပူၤအဃိ, ဖ ဖျါဒ်သိးလၢခရံာ်တၢ်သးခုကစီၣ်အတၢ်မၤပူၤန့ၣ် မ့ၢ်တၢ်ဝံတၢ်ယိာ်တခါလၢအဃုန့ၣ်လီၤ. အဃိန့ၣ်ဒီး ဖိမုၣ်ခွါတံၤသကိး ကစၢ်ယွၤအခ့အပှၤခဲလၢာ်သ့ၣ်သုဧၢ, ယအဲၣ်ဒိးတဲဘၣ်သုလၢတၢ်ဒိဖိတခါ, တၢ်ဒိဖိတခါအံၤ ဖျါဖဲ 2 မိၤၡ့ အဆၢဒိၣ် 17 အဆၢဖိ 8 တုၤလၢ 13 န့ၣ်, တၢ်လၢကစၢ်တၢ်ဒုးတၢ်ယၤခဲအံၤ လၢညါလံာ်စီဆှံပှဲၤလၢအမၤစၢ်, အဃိန့ၣ် ပှၤအံၣ်စရ့လးဖိသ့ၣ်တဖၣ် ဟးထီၣ်လၢကီၢ်အဲၤကူပတူးအပူၤန့ၣ် တုၤဖဲမၤစၢ်ကစၢ်ဝဲန့ၣ်, အဝဲဒၣ် ပှၤက့စ့ၣ်ဖိသ့ၣ်တဖၣ် ဒုးလိာ်သးယၤလိာ်သးဒီးသု, လၢတၢ်န့ၣ်အဃိန့ၣ် ပှၤလၢအဆှၢပှၤဂီၢ်မုၢ်န့ၣ်မ့ၢ်ဒၣ်ပှၤအံၣ်စရ့လးဖိလီၤ, ပှၤစီၤမိၤၡ့လီၤ. ဒီးစီၤမိၤၡ့ထံၣ်တၢ်အဝဲအံၤန့ၣ် ဃုမးလၢအဂီၢ် ကီမးလၢအဂီၢ်, ဒီးအဝဲဃုထၢဝဲခၢၣ်စးတဂၤ လၢကဆၢထၢၣ်လၢ ပှၤကလုာ်အဂီၢ်လၢအမ့ၢ်သုးခိၣ်စီၤယိၤၡူ လၢကဘၣ်ဆၢထၢၣ်ကဲထီၣ်ဝဲ ဗျူဟာ ဒုးယၤခိၣ် လၢကဘၣ်ဒုးတၢ်ဒီးဒုးတၢ်လီၤ. ဒီးဖဲန့ၣ် ဃုထၢထီၣ်ဝဲစီၤယိၤၡူဒီး စီၤယိၤၡူဟံးထီၣ်ဖီထီၣ်မူဒါ ဒ်အမ့ၢ်သုးခိၣ်တဂၤအသိးဒီး အဝဲထီဒါပှၤလၢအထီဒါသုလီၤ. ဖဲန့ၣ်စီၤမိၤၡ့န့ၣ် ယူာ်ထီၣ်အစု ဆူမူခိၣ်လၢနီၣ်ထီၣ်ဘိ, စီၤယိၤၡူန့ၣ် အဝဲမၤနၢၤအီၤတုၤဒၣ် ဒီးဖဲစီၤမိၤၡ့အစုအဂံၢ်ဘါစၢၤလီၤအခါန့ၣ် စီၤပှၤဂီၢ်မုၢ်န့ၣ်မၤနၢၤကဒါက့ၤစီၤယိၤၡူန့ၣ်လီၤ. အဖဲန့ၣ် ပှၤအဂၤခံဂၤလၢအမ့ၢ်စီၤဃိၤဒီးစီၤဟၤရိၤ ကွၢ်တၢ်အံၤ ဖျါဘၣ်အသု လၢတၢ်သူၣ်တမံတၢ်သးတမံ, ဒီးဖျါဘၣ်အီၤလၢကဘၣ်ဃုဝဲကျဲတဘိဘိ, ဒီးကွၢ်တၢ်အံၤန့ၣ် အဝဲ ပာ်လီၤဝဲလုၢ်တဖျၢၣ်, ဒီးမၢဝဲစီၤမိၤၡ့ဆ့ၣ်နီၤဝဲလၢလုၢ်အဖီခိၣ်, စီၤအဃၤရိၤန့ၣ် အိၣ်ဝဲလၢအစုထွဲ, စီၤဃိၤန့ၣ်အိၣ်ဝဲလၢအစုလၢကီၢ်ပၤ, ဒီးဖဲစီၤမိၤၡ့ယူာ်ထီၣ်အစုဆူ မူခိၣ်အခါန့ၣ် အသုဝဲဖီၣ်ဃာ်ဝဲအစုဒ်သိး စုမုၢ်ဘှံးဘၣ်ဆၣ်တဟးကလီၤတဂ့ၤ. လၢတၢ်န့ၣ်အဃိန့ၣ် ဖဲစီၤမိၤၡ့ယူာ်ထီၣ်အစုအခါန့ၣ် စီၤယိၤၡူဒီးသုးမုၢ်မၤနၢၤဝဲ ကလုာ်ဂၤလၢဟဲ ဒုးတၢ်ဒီးအသုန့ၣ်လီၤ. ဒီပုၢ်ဝဲၢ်ဖိမုၣ်ဖိခွါသ့ၣ်ဧၢ, တၢ်ဒိဖိတခါအံၤ ကတိၤတၢ်ဒီးနၤဒီးယၤဒ်လဲၣ်. ပှၤအံၣ်စရ့လးဖိကိးဂၤဒဲး စီၤဃိၤမ့ၢ်ဂ့ၤ, စီၤဟၤရိၤမ့ၢ်ဂ့ၤ, စီၤမိၤၡ့မ့ၢ်ဂ့ၤ, စီၤယိၤၡူမ့ၢ်ဂ့ၤ, မ့ၢ်ပှၤသ့ၣ်တဖၣ်လၢဟးထီၣ်လၢကီၢ်အဲၤကူပတူးပူၤလီၤ. ဒီးပှၤသ့ၣ်တဖၣ်အံၤအမူဒါတဒ်သိးဘၣ်. စီၤမိၤၡ့န့ၣ်မ့ၢ်ပဒိၣ်တဂၤ, စီၤယိၤၡူန့ၣ်မ့ၢ်ဒၣ်သုးခိၣ်တဂၤ, စီၤဟၤရိၤမ့ၢ်ဒၣ်တၢ်ဘူၣ်တၢ်ဘါခိၣ်တဂၤ, စီၤဃိၤတဂၤန့ၣ် ယဆိကမိၣ်ကမ့ၢ်ဒၣ်ထံဖိကီၢ်ဖိလီၤ. လၢတၢ်န့ၣ်အဃိန့ၣ် ဖဲတၢ်ကီတၢ်ခဲအိၣ်ထီၣ်အကတီၢ်အံၤ အသုဝဲပာ်ဖှိၣ်ထီၣ်အသးလီၤ. လၢတၢ်ပာ်ဖှိၣ်ထီၣ်အသးအဃိအံၤ တၢ်မၤနၢၤအိၣ်ဖျါထီၣ်လီၤ. လၢတၢ်န့ၣ်အဃိနၣ်ရံၣ်အံၤပဝဲ ပမ့ၢ်ပှၤလၢအနာ်ခရံာ် ပတူၢ်ဖျဲးတၢ်လၢတၢ်ဒဲးဘး. လၢတၢ်န့ၣ်အဃိနၣ်ရံၣ်အံၤလီၤဂာ်ဒ်ပတၢ်အိၣ်မူအတၢ်လဲၤလီၤဂာ်ဒ်ပအိၣ်လၢပှၤမုၢ်ကနၢလီၤ. နၣ်ရံၣ်အံၤတၢ်ဒုးတၢ်ယၤ လၢအဖျါဒ်သိးတၢ်ဝံလၢအဃၢလၢနတၢ်အိၣ်မူ ယတၢ်အိၣ်မူလၢတၢ်သးခုကစီၣ်အပူၤအံၤ မ့ၢ်တၢ်ဒုၣ်ဒါဖးဒိၣ်တခါ, ဒီးမ့ၢ်ဒၣ်တၢ်တခါလၢအဃၢလၢပတၢ်အိၣ်မူ, ဒီးပမ့ၢ်ကွၢ်လၢပမဲာ်ထံထံ ပမ့ၢ်ကွၢ်လၢပတၢ်ဆိကမိၣ်န့ၣ် မ့ၢ်တၢ်လၢအလီၤပျံၤလီၤဖုး မ့ၢ်တၢ်လၢအဃၢဘၣ်ပှၤလီၤ. လၢတၢ်န့ၣ်အဃိန့ၣ် နၣ်ရံၣ်အံၤ တၢ်လၢယအဲၣ်ဒိးတဲန့ၣ် တၢ်ကီတၢ်ခဲဝဲမ့ၢ်တအိၣ်ထီၣ်ဘၣ်န့ၣ် ပှၤလွံၢ်ဂၤဝဲပာ်ဖှိၣ်ထီၣ်သးသ့ဘၣ်. ခီဖျိလၢတၢ်ကီတၢ်ခဲအိၣ်ထီၣ်အဃိဒီး ပှၤလွံၢ်ဂၤဝဲပာ်ဖှိၣ်ထီၣ်သးလီၤ. နၣ်ရံၣ်အံၤန့ၣ် တၢ်ကီတၢ်ခဲလၢအိၣ်နီၣ်အိၣ်ဘျးလၢနမဲာ်ညါလၢအဖျါဒ်သိး တၢ်ဝံလၢအဃၢအံၤ မ့ၢ်ဒၣ်တၢ်ဆၢကတီၢ်လၢပဘၣ်ပာ်ဖှိၣ်ထီၣ်ပသးလီၤ. တမ့ၢ်ဘၣ်. ဒီးလၢတၢ်ပာ်ဖှိၣ်ထီၣ်သးအဃိအံၤ တၢ်သးခုန့ၣ်အိၣ်ခိးလီၤပာ်နၤယၤအဃိလံ. လၢတၢ်န့ၣ်အဃိန့ၣ် လံာ် 1 ယိၤဟၣ် အဆၢဖိ 3 အဆၢဖိ 18 တဲဝဲန့ၣ်, ဖိဆံးသ့ၣ်ဧၢ, အဲၣ်တၢ်ထဲ လၢတၢ်ကတိၤဒီးပျ့ၤဧိၤန့ၣ်တဂ့ၤ. မ့မ့ၢ်လၢတၢ်မၤဒီးတၢ်မ့ၢ်တၢ်တီန့ၣ်တက့ၢ်. ပထးခိၣ်န့ၣ် ပအဲၣ်တၢ်လီၤ. ဘၣ်ဆၣ်လၢပကမၤသကိးတၢ်မ့ၢ်တၢ်လီၤအကီလီၤ. နၣ်ရံၣ်အံၤ ပမ့ၢ်အဲၣ်လိာ်သးလီၤ, မ့ၢ်ဒၣ်တၢ်ဆၢကတီၢ်တကတီၢ်လၢ ပဘၣ်မၤသကိးတၢ်လီၤ. ဖဲတၢ်ကိၢ်တၢ်ဂီၤ တၢ်ကီတၢ်ခဲဆီတနံၤနၤအခါန့ၣ် နတဘၣ်ဃ့လၢနလီၢ်, ယတဘၣ်ဃ့လၢယလီၢ်, ဒီးပတဘၣ်ပာ်တ့ၢ်တၢ်ဖံးတၢ်မၤလီၤ. သ့ၣ်ညါတဘျီဃီ, နၤဒ်အံၤန့ၣ်မ့ၢ်ဒၣ်တၢ်ဆၢကတီၢ်လၢ ပကဘၣ်ပာ်ဖှိၣ်ထီၣ်ပသးလီၤ. အဃိန့ၣ်ဒီးနၤဒ်အံၤ, ပထံၣ်န့ၢ်က့ၤတၢ်ဒိဖိတခါအံၤ, ဖဲတၢ်ဆၢကတီၢ် တၢ်ဘီၣ်တၢ်ညီအိၣ်အခါန့ၣ် ပှၤလွံၢ်ဂၤအံၤလဲၤတၢ်တဂၤလၢအကျိၤအကျဲလီၤ. ဘၣ်ဆၣ်ဖဲတၢ်ကီတၢ်ခဲအိၣ်ထီၣ်မး ပာ်ဖှိၣ်ထီၣ်သး, ဒီးလၢတၢ်ပာ်ဖှိၣ်ထီၣ်သးအံၤ တၢ်သးခုန့ၣ် အိၣ်ခိးလီၤဘၣ်အသုးခိၣ်လံ. လၢတၢ်န့ၣ်အဃိ နၤဒ်အံၤမ့ၢ်ဒၣ်တၢ်ဆၢကတီၢ်လၢနဂီၢ်လၢယဂီၢ်, မ့ၢ်ဒၣ်တၢ်ဆၢကတီၢ်လၢကစၢ်ယွၤဒုးခီဖျိပှၤ ဒ်သိးပကထံၣ်လီၤက့ၤပသး, မ့ၢ်ဒၣ်တၢ်ဆၢကတီၢ်လၢပကဘၣ်ပာ်ဖှိၣ်ထီၣ်ပသးန့ၣ်လီၤ. ဖိမုၣ်ဖိခွါတံၤသကိးသ့ၣ်ဧၢ, ခံကရံၣ်သူး အဆၢဒိၣ် 3 အဆၢဖိ 9 အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. သုမ့ၢ်ယွၤအကုၢ်ဒီး သုမ့ၢ်ယွၤအတၢ်သိၣ်ထီၣ်လီၤ. လံာ်မးသဲအဆၢဒိၣ် 5 အဆၢဖိ 16 န့ၣ် ဒ်န့ၣ်အသိး, သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါဒ်သိး အကထံၣ်ဘၣ်သုတၢ်မၤဂ့ၤဒီး စံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်လီၤ. ဖိမုၣ်ဖိခွါသ့ၣ်ဧၢ, တၢ်သူၣ်အုးသးအုး တၢ်ကီတၢ်ခဲ လၢအအိၣ်နီၣ်အိၣ်ဘျး လၢတၢ်သးခုကစီၣ်အတၢ်ဒုးပျီလၢမုၢ်မဆါတနံၤအံၤ လၢပကကွၢ်ဆၢၣ်မဲာ်အံၤန့ၣ် မ့ၢ်ဒၣ်တၢ်တခါလၢကစၢ်ယွၤဒုးဟ့ၣ်ပှၤဝါန့ၣ် မ့ၢ်ဒၣ်တၢ်တခါလၢပဘၣ်သ့ၣ်ညါ လၢပကမၤနၢၤအီၤန့ၣ် ကျဲတၢတဘိ မ့ၢ်ဒၣ်လၢပကဘၣ်ပာ်ဖှိၣ်ထီၣ်ပသးန့ၣ်လီၤ. နၤဒ်အံၤ ပစံးထူၣ်လၢတၢ်သးခုကစီၣ်ပျီ ပှၤကွၢ်အပှၤအါမး, ယဟး, ပှၤသံကွၢ်ယၤ, ပှၤလၢတစူၢ်တနာ်, ပှၤပာ်သီခါ, သံကွၢ်ယၤဖု, သုကစၢ်ခရံာ်န့ၣ် ဘၣ်နၤ ယဖး, ဒီးသုတၢ်စူၢ်တၢ်နာ်န့ၣ်ဘၣ်နၤ, ဘၣ်ဆၣ်ခဲကနံၣ်အံၤ ယအဲၣ်ဒိးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. အဃိန့ၣ်ဒီး ယကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်မ့ၢ်ဝံၤန့ၣ် ယဘၣ်အိၣ်လၢခရံာ်ဖိအတၢ်ကရူၢ်ကရၢပူၤလဲၤခါ ဒီးကီဒိၣ်မးလၢယကဘၣ်စံးဆၢအီၤန့ၣ်, လၢတၢ်န့ၣ်အဃိန့ၣ် နၤဒ်အံၤန့ၣ် ပတၢ်အိၣ်မူန့ၣ် ဖျါဒ်သိး ပှၤဖးဘၣ်တဘၣ်ဘၣ်. လၢတၢ်န့ၣ်အဃိန့ၣ် လံာ်ဧ့ၤဘြံၤ 12 အဆၢဖိ 1 တဲဝဲမၤသးဒ်န့ၣ်ဒီး ပှၤအၢအသးဂီၤမုၢ်အိၣ်ပှဲၤန့ၣ် အိၣ်ဝးတရံးပှၤသတးဒီး ပဝဲဒၣ်စ့ၢ်ကီးပာ်လီၤကွံာ် ကယဲၢ်တၢ်အဃၢတမံၤလၢ်လၢ်, ဒီးတၢ်ဒဲးဘးလၢပမၤအီၤညီဒီးတၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ် မ်ပဃ့ၢ်လၢတၢ်သးစူၤတက့ၢ်. ဒီးအဆၢဖိ 2 န့ၣ်ဒီး ပှၤလၢအဒုးကဲထီၣ်တၢ်ဒီးမၤလၢထီၣ်ပှဲၤထီၣ် ပတၢ်နာ်ယ့ၣ်ၡူးတဂၤန့ၣ် မုာ်မ့ၢ်ဂ့ၤဖှီၣ်မ့ၢ် မ်ပကကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထီၣ်ထူညါဒီး ပာ်တၢ်မဲာ်ဆှးလၢတၢ်နီတမံၤဘၣ်. လၢတၢ်သးခုအိၣ်ပာ်လီၤသး ဆ့ၣ်နီၤဝဲလၢယွၤအလီၢ်ပစိာ်ဒီးအစုထွဲတခီန့ၣ်လီၤ. နၤဒ်အံၤလၢသးသမူကထူၣ်ဖျဲးထီၣ်က့ၤန့ၣ် ကစၢ်ယ့ၣ်ၡူးခရံာ်တပာ်တၢ်နီတမံၤ တၢ်မဲာ်ဆှးလၢအဝဲကဘၣ်လဲၤထီၣ်ဝဲဆူထူၣ်စုညါလၢ်လၢဟီၣ်ခိၣ်ဖိခဲလၢာ်အတၢ်ကမၣ် ဒီးအတၢ်ဒဲးဘးန့ၣ် တမ့ၢ်တၢ်ဝံဃၢလၢအဂီၢ်ဘၣ်. နၤဒ်အံၤလၢသးသမူအတၢ်လဲၤအပူၤ တၢ်သးခုကစီၣ်တၢ်မၤ, နၤယၤပမ့ၢ်ယွၤအဖိ, နၤယၤပမ့ၢ်ယွၤအခ့အပှၤ, နၤယၤပမ့ၢ်ယွၤအတၢ်ပီးတၢ်လီတမ့ၢ်ဘၣ်. ဒ်ခရံာ်တူၢ်ဘၣ်အသိးန့ၣ် ပကဘၣ်တူၢ်လီၤ. ဒ်ဘၣ်အခရံာ်အသိးန့ၣ် ပကဘၣ်လီၤ. လၢဃိန့ၣ် ပာ်လၢတၢ်သးခုအဃိန့ၣ်, လၢတၢ်န့ၣ်အဃိန့ၣ် လံာ် 1 ယိၤဟၣ်အဆၢဒိၣ် 3 အဆၢဖိ 16 တဲ, မ့ၢ်အဝဲပာ်လီၤကွံာ်အသးသမူ လၢပဂီၢ်သတးဒီး, လၢပဂီၢ်သတးဒီး ပသ့ၣ်ညါလံ အတၢ်အဲၣ်တၢ်ကွံန့ၣ်လံ. ဒီးပဝဲဒၣ်အံၤ ဂ့ၤပပာ်လီၤကွံာ်ပသးသကိးလၢပသးသမူအဂီၢ်စ့ၢ်ကီးန့ၣ်လီၤ. နၤဒ်အံၤဒ်ခရံာ်လုၢ်ထီၣ်ကွံာ်အသး လၢဟီၣ်ခိၣ်အတၢ်အိၣ်မူလၢကတုၤတၢ်ဟးဂီၤအသိး, နၤဒ်အံၤ တၢ်မၤအံၤ မ့ၢ်နမူနဒါ မ့ၢ်ယမူယဒါ လၢသးသမူကထူၣ်ဖျဲးက့ၤန့ၣ်လီၤ. အဃိန့ၣ် စီၤပီလူးတဲဘၣ်ပှၤကရံၣ်သူးဖိ, 2 ကရံၣ်သူး 4 အဆၢဖိ 18 န့ၣ်, ကွၢ်တၢ်လၢအဖျါတဂ့ၤ. တၢ်လၢအအိၣ်ဖျါန့ၣ်တမ့ၢ်တၢ်နီၢ်ကီၢ်. တၢ်လၢနမဲာ်ချံနထံၣ်တၢ်ဝဲအံၤ နထံၣ်တၢ်ကစီဒီဧါ. နထံၣ်တၢ်ဘၣ်. ယတဲတၢ်ဝဲဖျါဒ်သိးပှၤတပံတဆှီဘၣ်. နပံးသံယၤမ့ၢ်အိၣ်န့ၣ် နထံၣ်တၢ်ဘၣ်. နမဲာ်ချံဝဲနတထံၣ်တၢ်ဘၣ်. လၢတၢ်န့ၣ်အဃိန့ၣ် လံာ်စံးထီၣ်ပတြၢၤ 119 အဆၢဖိ 100, နကလုၢ်ကထါန့ၣ်မ့ၢ်မ့ၣ်အူဒိၣ်တဖျၢၣ်လၢအခီၣ်, ဒီးတၢ်ကပီၤတဖျၢၣ်. အဃိန့ၣ်တၢ်ကပီၤအနီၢ်နီၢ်န့ၣ် မ့ၢ်ဒၣ်ယွၤကလုၢ်ကထါလီၤ. တၢ်ဂ့ၢ်တၢတခါ, တၢ်ဂ့ၢ်ခံခါတခါန့ၣ် လၢတၢ်ကီတၢ်ခဲအတီၢ်န့ၣ် တၢ်သးခုအမျးကယၤလၢပဒိးန့ၢ်ဝဲအံၤ တဘၣ်မၤလီၤမၢ်နီတဘျီလၢၤ. ပဝဲလၢအမ့ၢ်ယွၤအဖိခွါ ဖိမုၣ်ဖိခွါသ့ၣ်တဖၣ်အံၤ, ကစၢ်ယွၤအဲၣ်ပှၤ ပှ့ၤက့ၤပှၤ, ဒီးအဝဲသံဝဲသၢသီလၢထူၣ်စုညါအလိၤ, ဒ်လံာ်ရိမ့ၤအဆၢဒိၣ် 3 အဆၢဖိ 24, ပဘၣ်တၢ်ပာ်တီပာ်လိၤက့ၤပှၤကလီကလီ, လၢယွၤအဘျုးအဖှိၣ် လၢကစၢ်ယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိန့ၣ်လီၤ. လၢတၢ်န့ၣ်အဃိ ပမ့ၢ်ပှၤအၢပှၤသီ, ခီဖျိလၢကစၢ်ခရံာ်ပှ့ၤက့ၤပှၤအဃိဒီး ပကဲထီၣ်က့ၤပှၤတီပှၤလိၤ. လၢတၢ်န့ၣ်အဃိန့ၣ် နၣ်ရံၣ်အံၤ, ဖိမုၣ်ဖိခွါသ့ၣ်ဧၢ, တံၤသကိးသ့ၣ်ဧၢ, တၢ်ပာ်လုၢ်ပာ်ပှ့ၤဝဲအံၤ မ့ၢ်ဒၣ်ယွၤပာ်လုၢ်ပာ်ပှ့ၤက့ၤပှၤ ခီဖျိလၢပတိၢ်နီၣ်နာ်ယွၤအဖိခွါအဃိလီၤ. လၢတၢ်ကီတၢ်ခဲအကတီၢ်န့ၣ် တၢ်သးခုလၢပဒိးန့ၢ်ဘၣ်ဝဲအံၤန့ၣ် မ့ၢ်ဒၣ်အမျးကယၤပှဲၤပှဲၤလီၤ. စံးထီၣ်ပတြၢၤ 168 အဆၢဖိ 3, မ့မ့ၢ်ပှၤတီပှၤလိၤန့ၣ် မ်အသးခုတက့ၢ်. မ်အသူၣ်ဖှံသးညီလၢယွၤအမဲာ်ညါတက့ၢ်. နၣ်ရံၣ်အံၤလၢတၢ်ကီတၢ်ခဲအကတီၢ် မ်ပကသူၣ်ခုသးခု, မ်ပကသူၣ်ဖှံသးညီ လၢခရံာ်အတၢ်မၤအပူၤတက့ၢ်. လၢခရံာ်အတၢ်သးခုကစီၣ်အပျီမုၢ်လၢ်ဟ့ၣ်အပူၤန့ၣ်တက့ၢ်. စံးထီၣ်ပတြၢၤ 32 အဆၢဖိ 11, သးခုလၢယွၤအပူၤ, ဒီးသူၣ်ဖှံသးညီ ပှၤအတီအလိၤသ့ၣ်ဧၢ, လၢယွၤအတၢ်မၤအပူၤန့ၣ် တၢ်သးခုန့ၣ်တဟဲလၢပှၤဟီၣ်ခိၣ်ဖိအအိၣ်ဘၣ်. ဒ်သိးနသးသးခုအဂီၢ်န့ၣ်, နကသးခုအဂီၢ်န့ၣ် မုၣ်ကီၤလံၢ်ဒုးအိၣ်ထီၣ်တၢ်ဝံဃုအါမး. အဃိန့ၣ် နၣ်ရံၣ်အံၤပအိၣ်လၢတၢ်သးခု အမျးကယၤပှဲၤပှဲၤ လၢကစၢ်ယ့ၣ်ၡူးခရံာ် အမၤဟ့ၣ်က့ၤပှၤတၢ်သးခု အမျးကယၤပှဲၤပှဲၤလံ. လံာ်စံးထီၣ်ပတြၢၤ 32 အဆၢဖိ 10, သးခုလၢယွၤအပူၤတက့ၢ်, ဒီးသးဖှံတက့ၢ် တဲဝဲ, ပှၤအတီအလိၤသ့ၣ်ဧၢ, ကိးပသူထီၣ်လၢတၢ်သးခုအဃိ, ကယဲၢ်ပှၤလၢအသးစံးဆၢခဲလၢာ်သ့ၣ်သ့ၣ်. နၣ်ရံၣ်အံၤ တၢ်စိတၢ်ကမီၤ မ့ၢ်ယွၤအစိကမီၤ, တၢ်စိတၢ်ကမီၤမ့ၢ်ယွၤကလုၢ်ကထါ, လၢတၢ်သးခုကစီၣ်အပျီမုၢ်လၢ်ဟ့ၣ်, နၤယၤ ပမ့ၢ်ယွၤအတၢ်ပီးတၢ်လီ, လၢတၢ်သးခုကစီၣ်အပျီမုၢ်လၢ်ဟ့ၣ်, ပမ့ၢ်ယွၤအဖိ, လၢတၢ်သးခုကစီၣ်အပျီမုၢ်လၢ်ဟ့ၣ် ပမ့ၢ်လီၢ်ခံ ပှၤလၢကဝံၤစတံၢ်က့ၤဘၣ် မ့ၢ်ဒၣ်ယွၤလီၤ. ပမ့ၢ်အိၣ်မူလၢတၢ်ခံးတၢ်နၤန့ၣ် တၢ်ကပီၤလၢပဂီၢ် မ့ၢ်ဒၣ်ယွၤလီၤ. လၢတၢ်န့ၣ်အဃိန့ၣ် သးခုလၢယွၤအပူၤဒီးသူၣ်ဖှံသးညီ ပှၤအတီအလိၤသ့ၣ်ဧၢ, ကိးပသူထီၣ်လၢတၢ်သးခုအဃိ, ကယဲၢ်ပှၤလၢအသးစံးဆၢခဲလၢာ်သ့ၣ်သ့ၣ်. ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.